သးအိၣ်ဒုးသ့ၣ်ညါပာ်ဖျါထီၣ်က့ၤတၢ်ဂ့ၢ်တစဲး ဘၣ်ဃးဒီးအဝဲပပှၤကလုာ်အတၢ်ဘၣ်ဂ့ၤဂီၤခဲမ့ၢ်နီၤ တဖုဒီးတဖု. တၢ်ဆိန့ၣ် ယအဲၣ်ဒိးစံးလၢအဝဲပပှၤကလုာ်လၢအဆီၣ်ထွဲဝဲဒၣ်အဝဲတၢ်ကရၢကရိလၢအမ့ၢ် KNU, KNLA, KNDO ဒီးသုးခိၣ်သုးနၢ်လၢအဒိၣ်တုၤလီၤလၢအဆံးဒီးကမျၢၢ်ဖိလၢဆီၣ်ထွဲတၢ်ကရၢကရိဝဲခဲလၢာ်န့ၣ် မ်ပပှၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး. ဘၣ်မနုၤအဃိလဲၣ်, အဝဲတၢ်ကရၢကရိလၢဒုးအိၣ်သးမ့ၢ်ဒၣ်ပမိၢ်ပပၢ်ဖံဖုလၢပျၢၤဒုးအိၣ်ထီၣ်န့ၢ်ပှၤအဃိန့ၣ် ပကဘၣ်ဟံးဃာ်ဒီးစိာ်ဃာ် စိာ်မူစိာ်ဂဲၤလၢပတၢ်အိၣ်မူပူၤလီၤမ့ၢ်နီၤ. တမ့ၢ်ထဲလီၤလၢခိၣ်နၢ်တဂၤခံဂၤအတၢ်ဟူးတၢ်ဂဲၤဒီး အဝဲပကဘၣ်မၤလီၤပှီၢ်ဂ့ၤတၢ်ကရၢကရိဝဲဒီး တၢ်ကရၢကရိကဘၣ်ဟဲတဲဆါဝဲဒီး ပတူၢ်လိာ်တသ့ဘၣ်မ့ၢ်နီၤ. အဃိန့ၣ် ပကဟံးဃာ်သကိးမၤသကိးလၢတၢ်အဲၣ်တၢ်ကွံပူၤ, တၢ်စံးတၢ်ကတိၤတၢ်ဒုးတၢ်ယၤလၢကလံၤကျါမ့ၢ်ဆီၣ်တံၢ်မၤနၢၤထဲလဲၣ်ထဲလဲၣ်နာ်က့န့ၣ် မ်ပကဟံးဃာ်က့ၤပတၢ်ကရၢကရိဝဲလၢပမိၢ်ပၢ်ဖံဖုပာ်လီၤန့ၢ်ပှၤမ့ၢ်နီၤ. ဒီးတၢ်ခံခါတခါလၢယအဲၣ်ဒိးတဲဟီန့ၣ် ဘၣ်ဃးဒီးအဝဲတၢ်ဘၣ်ဂ့ၤဂီၤဒိၣ်ကတၢၢ်ခဲလၢကီၢ်ရ့ၣ်ဘျံးတဝ့ၢ်ခဲ ဖးကီၢ်ဖိညါမ့ၢ်နီၤ. ဘၣ်မနုၤဃိလဲၣ်န့ၣ် ပပှၤကလုာ်လၢ ကီၢ်ရ့ၣ်ဘျံးတဝ့ၢ်သ့ၣ်တဖၣ်န့ၣ် ယတဲဝံၤလံ, သုးက့န့ၣ် ကီၢ်ရ့ၣ်န့ၣ်အိၣ်တကရံးလီၤ, သုးက့န့ၣ်အိၣ်ခံက့, သုးက့န့ၣ်အိၣ်ခံက့ဘျီန့ၣ် ဝဲသုးက့ဟီဒီးအခိၣ် အိၣ်ခံဂၤဘျီန့ၣ် သုးက့ခံဂၤဘျီန့ၣ် အတၢ်ကရၢကရိဟီန့ၣ်တဒ်သိးဘၣ်နီၤ. အဃိန့ၣ် လၢအဟဲထီၣ်လၢအအိၣ်တ့ၢ်ဆိးတ့ၢ်လၢညါကတဖုဒီး ဟူးဂဲၤတ့ၢ်ဝဲယံာ်လံနီၤ, လၢဟဲထီၣ်သီတဖုဒီး မ့ၢ်အတၢ်ဆိကမိၣ်တၢ်ပာ်သူၣ်ပာ်သးဒီး ပတသ့ၣ်ညါဘၣ်. ဘၣ်ဆၣ်သနာ်က့လၢတၢ်စံးတၢ်ကတိၤဖီခိၣ်ဒီးလၢပှၤတဂ့ၤနီတစဲးဘၣ်, တဂ့ၤဘၣ် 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 တဂ့ၤဘၣ်ဒီး အဒိဘၣ်ဖုးဒီး အဝဲသ့ၣ်မ့ၢ်ဂ့ၤဘၣ်ဖုးအဆၢထၢၣ်ဒီး ပၢၢ်ဆၢလၢတၢ်ဒီးဝံၤလီၤဒီး ပၢၢ်ဆၢလၢဒုၣ်ဒါဒီးဝံၤလီၤဒီး တဂ့ၤဘၣ်ဒီး ဟဲက့ၤမၤခိၣ်ခံလၢအပှၤကလုာ်လၢတပၤ ယနါမးတပၢၢ်ဘၣ်မ့ၢ်နီၤ. အဃိန့ၣ် ပကီခဲလၢပဂီၢ်ဒိၣ်မးမ့ၢ် အဝဲန့ၣ် ကဲဝဲဒၣ် ဒုၣ်ဒါတၢ်ဂီၤဆူၣ်ဂီၤခီၣ် ဒုၣ်ဒါတၢ်မၤလီၤပှီၢ်က့ၤပပှၤကလုာ် ဒုၣ်ဒါတၢ်ဟူးတၢ်ဂဲၤခဲလၢာ်လီၤ. ပပှၤကလုာ်ကညီဖိကဒဲကဒဲလၢန့ၣ်ပၤန့ၣ် စံးအၢစံးသီလၢပှၤမၤတကးဘၣ်ခဲန့ၣ် အဝဲသ့ၣ်မၤအါထီၣ်ဝဲလၢကလုာ်ဂၤဖိ ကိးန့ၢ်ဝဲဒၣ်ကလုာ်ဂၤဖိလၢကတိၤခဲးတၢ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ကလုာ်ဂၤဖိဒီးကတိၤခဲးတၢ်လၢယဂီၢ်ဒီး အဝဲ တဘၣ်တၢ်နီတမံၤဘၣ် အလုၢ်အပှ့ၤတအိၣ်ဘၣ်မ့ၢ်နီၤ. ဘၣ်မနုၤအဃိဒီး တမ့ၢ်ယပှၤကလုာ်ဘၣ်မ့ၢ်နီၤ. ဒီးတၢ်လၢယအဲၣ်ဒိးတဲဂၤခါဃီန့ၣ် အခဲခဲန့ၣ် ဘၣ်ဃးလၢ တၢ်ကစီၣ်ဃုထီၣ်ဝဲဒၣ်လၢအဝဲ ကညီဖိလၢ KNLA လၢတပၤန့ၣ် ကတီၤထီၣ်သးဒီး အဝဲကလဲၤထီၣ်ဒုးပျီဝဲဒၣ် ကထီၣ်ဒုးဖျိးဝဲဒၣ် အဝဲဆၣ်ကဆီအတၢ်လီၢ်မ့ၢ်နီၤ. ဒီးဆၣ်ကဆီအတၢ်လီၢ်ခါန့ၣ် လၢတၢ်ကရၢကရိအိၣ်ထီၣ်သးန့ၣ် လီၤဂာ်ဘၣ်ယၤတၢ်ကတိၤခါအံၤ ဟူမးမးလီၤဒီး သီမးမးလီၤ. ပှၤကလဲၤထီၣ်ဒုး ပှၤကလဲၤထီၣ်ခး ပှၤကလဲၤထီၣ်ဒုး ပှၤကလဲၤထီၣ်ခး ပှၤတဲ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 ဘျီဒီး တၢ်ဒုးတၢ်ယၤကဲထီၣ်ပှၤခးတဘျီဝံၤ လၢခံဘျီဒီး လီၤဂာ်ဘၣ်ယၤဟဲက့ၤကမၣ်ကးလၢတကပၤဒီး အခဲတဲဒီးကးလံ လၢပှၤကလဲၤထီၣ်မၤပျီမနၤ တၢ်တခါန့ၣ် ယကနၣ်နၢ်ခဲမၤသး လီၤဂာ်လီၤလၢတၢ်တဲဆါလီၤမ့ၢ်နီၤ လၢယဂီၢ်န့ၣ် တမ့ၢ်လၢတၢ်အရ့ဒိၣ်လၢၤဘၣ် ကဲတၢ်တဲဆါလၢတၢ်တဲဖျိးက့ၤဝဲဒၣ် တၢ်ကရၢကရိလၢတဖုဒီး တၢ်ကရၢကရိတဖုကထီၣ်ဟံးန့ၢ်က့ၤအနၤ ယဲန့ၣ်မ့ၢ်နီၤ. အဃိန့ၣ် အတၢ်ပညိၣ်တၢ်တခါန့ၣ်လီၤ. အဒိအမ့ၢ်ဒုးဝဲဒၣ်ဒုၣ်ဒါန့ၣ် ဒုးဝဲသ့လီၤဒီး အခဲအတၢ်ပညိၣ်လၢဒုၣ်ဒါတအိၣ်ဒုးဒုးဟဲက့ၤဒုးလၢတပၤလီၤဒီး နတဲပှၤညီ နတဲဆါယံာ် တဲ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 ဆါယံာ်ဘျီဒီး ပှၤကဘၣ်ကၢၤလီၤက့ၤပှၤဟီၣ်ကဝီၤဒီး အဝဲန့ၣ် နမ့ၢ်ဆိကမိၣ်ပဲာ်ထံနီၤဖးက့ၤမ့ၢ်နီၤ. တၢ်န့ၣ်နီၢ်နီၢ်ခီန့ၣ် အတဘၣ်လၢၤဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်လၢတၢ်ကရၢကရိ အဝဲတဖုဟီဒီး ပှၤလၢအဆီၣ်ထွဲသ့ၣ်တဖၣ်ဒီး ကထံၣ်ဝဲလၢအဘၣ်ခဲလၢာ်လီၤ. အဃိန့ၣ် မ့မ့ၢ်လၢပှၤလၢအဆၢထၢၣ်ခံဖုလၢာ်ဒီး ကပဲာ်ထံနီၤဖးဝဲလီၤမ့ၢ်နီၤ. မ့မ့ၢ်ပှၤလၢအဆၢထၢၣ်လၢ အဝဲတၢ်ကရၢကရိလၢတပၤဒီး ကထံၣ်ဝဲလၢ တၢ်တရၢန့ၣ်ကဲတၢ်ကတိၤဆါလီၤမ့ၢ်နီၤ. အဃိန့ၣ် ပနၢ်တပၢၢ်လၢၤဘၣ်မ့ၢ်နီၤ. ယပှၤကလုာ်အတၢ်လိၣ်ဘၣ်ဒ်လဲၣ်ဒ်ယနၢ်တပၢၢ်လၢၤဘၣ်. ယပှၤကလုာ်အတၢ်လိၣ်ဘၣ်ခဲန့ၣ် မ့ၢ်ဒၣ် တၢ်စိတၢ်ကမီၤတဲန့ၣ် abuse power လီၤ. အဝဲအသူကမၣ်တၢ်စိတၢ်ကမီၤကိးဂၤဒဲးလီၤ. လၢန့ၣ်တပၤသူတၢ်စိတၢ်ကမီၤန့ၣ် အကမၣ်ယသ့ၣ်ညါလံ. ဘၣ်မနုၤအဃိလဲၣ် မ့ၢ်ဒုးဒုၣ်ဒါသ့တဒုးဘၣ်. ဟဲလီၤမၤဘၣ်ဂ့ၤဂီၤဒီး နကဲလီၤဟးမၤပျီ ဟဲလီၤမၤဝဲကဒဲကဒဲန့ၣ် မၤဝဲမ့ၢ်တန့ၢ်ဘၣ်န့ၣ် ကဆီၣ်သနံးဝဲလၢအဝဲကမျၢၢ်မး. အဝဲန့ၣ် တၢ်ဝဲန့ၣ် တၢ်ဒုးကညီဖိကဒဲကဒဲဒုးလိာ်သးလီၤဝဲန့ၣ် အဝဲန့ၣ် ခီပညီလၢမ့ၢ်ဒုးဝဲလၢ ကဒဲကဒဲဟီလၢတပၤန့ၣ် ဘၣ်သ့ၣ်သ့ၣ်န့ၣ် တၢ်နသုးက့ဒီးအိၣ်ဒီဒူၣ်ဒီး စးလၢ တၢတုၤလီၤလၢ အဝဲသုးက့ အဝဲနွံန့ၣ် နဆိကမိၣ်စၢ်ကွၢ် KNLA KNDO သ့ၣ် အဝဲတၢ်တခိၣ်ရိၣ်မဲလၢ KNU တၢ်တခိၣ်ရိၣ်မဲန့ၣ် ပှၤမၤသကိးတၢ်လီၤဒီးနီၤ. အဒိ အဝဲတၢ်ကရၢဝဲတဖုမ့ၢ်ဟဲဒုးဝဲဟီဒီး ပှၤမ့ၢ်မၤစၢၤလိာ်သးန့ၣ် အဝဲဘၣ်နးလီၤနထံၣ်ဧါနီၤ. ဒီးလၢအကၢ်ပူၤန့ၣ် အဝဲကီၢ်ဆၢအီၤဒီး ယိၤမ့ၢ်ထံၣ်ဝဲလၢအဝဲသ့ၣ်တပၤ တဘၣ်ဘျိးဘၣ်ဒါဘၣ်န့ၣ် အတၢ်ကရၢကရိတမ့ၢ်လၢအဝဲ တၢ်ကရၢဘၣ်ဘျိးန့ၣ် ယိၤန့ၣ်ကပာ်ဝဲသ့ၣ်ယလီၤနထံၣ်ဧါနီၤ. အဃိန့ၣ် ဘၣ်ဃးဒီးထံဆၢကီၢ်တကးဘၣ်သ့ၣ်မ့ၢ် ထုးယံၤသး မ့ၢ်သးအိၣ်မၤဝဲဘၣ်ဆၣ်သနာ်က့န့ၣ် ခိးဝဲလၢပှၤကလဲၤမၤ ဒ်ပှၤတလဲၤမၤဘၣ် အိၣ်လၢကဟဲ ကဟဲဃုတၢ်ကမဲာ် ဃုကမုာ်တုၤလၢပှၤကဘၣ်လဲၤမၤဘျီဒီး အဝဲသ့ၣ်တၢ်ကဘၣ်လီၤမး ပှၤမ့ၢ်လဲၤမၤဆိအီၤဒီး ပှၤမ့ၢ်လဲၤမၤက့ၤအီၤယဲန့ၣ် နာ်က့န့ၣ် ပမ့ၢ်ကွၢ်တၢ်ကဲထီၣ်သးဒီး တဘျုးဘျီလံမး နာ်က့န့ၣ် တဲဝဲလၢ တၢ်ကဲထီၣ်သးလီၤ ပဘၣ်ပျၢ်လီၤသးတၢ်ကမၣ်ဝံၤနာ်က့ တၢ်ဝံၤဒီးဝံၤ တဲဝဲဝံၤဒီး မၤဒၣ်ဝဲလီၤလီၤ အခဲအံၤဃူထီၣ်သးလၢပှၤကလဲၤခးလံ အဃိန့ၣ် တၢ်တရၢန့ၣ် အကဲဝဲဒၣ်ဒုၣ်ဒါတၢ်ဂီၤဆူၣ်ဂီၤခီၣ်ဒီး အဝဲမၤလီၤပှီၢ်က့ၤပပှၤကလုာ်တခါလီၤမးနီၤ အဃိသတးန့ၣ် ဒ်လဲၣ်ဒ်လဲၣ်ဟီန့ၣ် တဂၤဒီးတဂၤ ပကစၢ်ပဲာ်ထံနီၤဖးက့ၤဒီး မၤလၢအဂ့ၤကတၢၢ်လီၤ ပှၤလၢအအိၣ်ခံကပၤလၢတရၢဒီး ဆီၣ်ထွဲအီၤတဘၣ်နီတမံၤဘၣ် သုပှၤကလုာ်လီၤန့ၣ် နပာ်နာ်က့န့ၣ် ခဲထဲလဲၣ်သုပှၤကလုာ် လၢတပာ်နာ်က့သုပှၤကလုာ်လီၤအဃိန့ၣ် သုအဲၣ်ဒ်သိးသိးနာ်က့တကမၣ်ဘၣ်မးနီၤ ဘၣ်ဆၣ်နာ်က့ပှၤလၢအအိၣ်လၢခဲထဲလဲၣ်တဖုဒီး အဝဲသ့ၣ်ဒီး ပှၤတဲတၢ်ဆါစဲးဖိ တဲဆါလၢတပာ်ဖးနးဖိညါ တဲဆါညါ တဲဆါဖးဒိၣ်ဖိညါမးနီၤ တဲဆါပှၤကလုာ်လီၤမးနီၤ တၢ်တခါတၢ်ဂ့ၤပှၤကလုာ်လီၤ နဂဲၤဆၢထၢၣ်တဲယဲမးတကးဘၣ် ဟဲဆိတၢ်ဟဲထုတၢ်န့ၣ် ပာ်ဖျါထီၣ်သကဲးပဝးလၢတမ့ၢ်တၢ်ဂ့ၤတၢ်နီတခါဘၣ်တၢ်န့ၣ် အဝဲ တၢ်ဆိတၢ်ထုသ့ၣ်ဟဲထီၣ် တၢ်စံးတၢ်ကတိၤလၢအလီၤရၢလီၤစၢသ့ၣ်ဟဲထီၣ်လၢ နကတိၤယဲမး အဝဲသ့ၣ်မ့ၢ်ကတိၤတၢ်ဒီး နကနၣ် နပဲာ်ထံနီၤဖးက့ၤ နမ့ၢ်ကတိၤယဲယဲမး ဟဲထီၣ်တဲညါဒီဒူၣ် မ့ၢ် NCA မ့ၢ် နာ်က့န့ၣ် တဘၣ်တၢ်နီတမံၤဘၣ်မး NCA ကွၢ်နကကိးလီၤ ယဲဒ်ယတဲယတဲလီၤမး ယတသးဒိၣ်ဆၢက့ၤတၢ်နီတမံၤဘၣ် မုၢ်တနံၤန့ၣ် အဆၢဖျါလီၤ မတဂၤတၢ် မတဂၤအဝဲအတၢ်စံးတၢ်ကတိၤန့ၣ် ကကဲထီၣ်လိၣ်ထီၣ်လဲၣ် ဒီးမတဂၤတၢ်ကရၢကရိန့ၣ် ကအိၣ်ဂၢၢ်ဆိးကျၢၤလဲၣ် ဒီးမတဂၤလၢအဝဲ တၢ်ဟူးတၢ်ဂဲၤလၢပှၤဟူးဂဲၤဝဲခဲန့ၣ် မတဂၤလၢဃုထီၣ်တၢ်ကမဲာ်ဆိလဲၣ်န့ၣ် မုၢ်တနံၤန့ၣ် အိၣ်ဖျါထီၣ်ဝဲလၢာ်ကၠီလီၤ. အဃိန့ၣ် ကီၢ်ရ့ၣ်ဘျံးဒ့အိၣ်တၢ်ဒုးမ့ၢ်ကဲထီၣ်လၢကညီဖိကဒဲကဒဲနာ်က့န့ၣ် မုၢ်တနံၤန့ၣ် မတဂၤတၢ်ဘၣ်လဲၣ် မတဂၤတၢ်ကမၣ်လဲၣ်ဖျါထီၣ်လီၤ. KTLA မ့ၢ်နၢၤဘၣ်ဖုးန့ၣ် KTLA ကပၢတၢ်ဒီးအဝဲ ကစံးလၢတၢ်ဘၣ်လီၤ. ဘၣ်ဆၣ်သနာ်က့န့ၣ် မၤလီၤပှီၢ်က့ၤအပှၤကလုာ်လၢတဲဝဲလၢဒုၣ်ဒါတရၢ မၤလီၤပှီၢ်မ့ၢ်တန့ၢ်ဘၣ်န့ၣ် ကဲထီၣ်တၢ်ကမၣ်ခဲလၢာ်လီၤနီၤ. အဃိန့ၣ် အဝဲန့ၣ်အလီၤဂာ်လီၤဒ်သိးလီၤလၢ အဝဲတၢ်ကရၢကရိလၢဘျံးဒဝဲၢ်ခဲမးနီၤ ယတတဲ KTLA တၢ်ကရၢကရိခဲလၢာ်ဘၣ်မး ယတဲလီၤထဲဘျံးဒဝဲၢ်ဘၣ်လီၤနီၤ လီၤဂာ်ဒ်သိး Russia န့ၣ်လဲၤနုာ်လီၤဒုးဝဲဒၣ် Ukraine ခဲန့ၣ် လၢအဘျုးအဖှိၣ်တအိၣ်နီတမံၤဘၣ်. ဘၣ်ဆၣ်သနာ်က့န့ၣ် အဝဲဒုးဝဲတလီၤပှီၢ်ဘၣ်မး အဃိန့ၣ် အဝဲတဖုနာ်က့ကဲန့ၣ်က့လီၤခဲန့ၣ် ဟဲလီၤဂ့ၤဝီ တဲဆါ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 ဘျီ တၢ်အ့ၣ်လိာ်ဆိးက့လီၤ ကဲထီၣ်သးဖဲန့ၣ်တဘျီ ဝံၤဘျီဒီးလီၤကပၢၤက့ၤ လီၤကပၢၤဒီးတဲဆါဒီးကးလံနၤ တဲဆါတဲဆါတဲဆါလီၤကပၢၤဝီ အဃိန့ၣ် ပဝဲပှၤကညီဖိပာ်သူၣ်ပာ်သးဂ့ၤမးနီၤ အဝဲဒုၣ်ဒါတၢ်ဂီၤဆူၣ်ဂီၤခီၣ်လီၤလၢပသိးပကျါ အဝဲဒုၣ်ဒါန့ၣ်သးခုဖးဒိၣ်ညါနီၤ အဃိန့ၣ်ဒီး လၢခံကတၢၢ်ယအဲၣ်ဒိးစံးလၢယွၤဆိၣ်ဂ့ၤသုကိးဂၤဒဲးနီၤ အဝဲ ပလီၢ်သုသးလၢတၢ်ဂီၤဆူၣ်ဂီၤခီၣ်လၢဒုၣ်ဒါအတၢ်မၤလီၤပှီၢ်က့ၤပပှၤကလုာ်နီၤ သုမ့ၢ်တပလီၢ်သးဘၣ်ဒီးခဲအံၤဒီး ကကိးထီၣ်ဒီး ကဒဲကဒဲကဒုးလိာ်သးလီၤ ကဒုးလိာ်သးန့ၣ် သုပာ်ဒ့ၣ်ဘၣ်ကမၣ်လၢပာ်တသ့ဘၣ် ဘၣ်မနုၤဃိဒီးသုတဲဆါသးအဃိန့ၣ်နီၤ စးမီလီၤ တၢ်ဘျုးလီၤ.